ဒီပုၢ်ဝဲၢ်မိၢ်ပၢ်ခဲလၢာ်သ့ၣ်သုဧၢနီၤ, ဂီၤနံၤဟါလၢအဂ့ၤ, ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဘၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤနီၤ. ဒီးစံးဘျုးဘၣ်က့ၤသုဒိၣ်မးနီၤ, စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ, လၢသုကွၢ်မ့ၢ်ဂ့ၤနီၤ, သုနီၤဟ့ၣ်ခီမ့ၢ်ဂ့ၤ, သု like မ့ၢ်ဂ့ၤနီၤ, အဃိန့ၣ်စံးဘျုးဘၣ်က့ၤသု ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. အဃိန့ၣ်အီၤဒုဒီး အဲၣ်ဒိးတဲဒ်လီၤနီၤ, ဒီးပှၤလၢ မ့ၢ်တဒုးစဲဘူးအသးသ့ၣ်တဖၣ်နီၤ, အဃိန့ၣ်အီၤဒုဒီး ဃ့ကညးဘၣ်သုလၢသုကဒုးစဲဘူးသုသးနီၤ, အဝဲအီၤဒုဒီး ဒ်သိးဒီးသုကနၢ်ဟူဘၣ်နီၤ, သုကသ့ၣ်ညါဘၣ် ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤလၢပကတဲဘၣ်သုဘၣ်ဃးဒီးလၢကီၢ်ခဲနၢ်ပူၤ တၢ်သုးလီၢ်သုးကျဲနီၤ, ဒီးတၢ်ကစီၣ်အဂုၤအဂၤသ့ၣ်တဖၣ်နီၤ, အဃိန့ၣ်ဒုဒီး ဒ်သိးသုတလဲၤကပၤသုတဂ့ၤနီၤ, သုကသ့ၣ်ညါဘၣ်အဂီၢ်န့ၣ် အဝဲ သုကဒုးဘျးစဲသုသးနီၤ, အဝဲမ့ၢ်တၢ်ဘိးဘၣ်သ့ၣ်ညါသုန့ၣ်လီၤနီၤ. တနံၤညါအံၤန့ၣ်နီၤ အဲၣ်ဒိးတဲဘၣ်သုနီၤ ဘၣ်ဃးဒီးတၢ်ကစီၣ်တခါနီၤ, အဝဲတမ့ၢ်ဝဲဒၣ်တၢ်ကစီၣ်တခါအံၤနီၤ, တမ့ၢ်ဝဲဒၣ်ကီၢ်ခဲနၢ်ပူၤတၢ်သုးလီၢ်သုးကျဲဘၣ်နီၤ, အဝဲတၢ်ကစီၣ်တခါအံၤဘၣ်ဃးဒီးလၢ ယဟံးန့ၢ်အီၤလၢ တၢ်ကစီၣ်လၢဟီၣ်ခိၣ် ကဲဒၣ်ဒ်သိးလၢ ဟီၣ်ခိၣ်ဒီဖျၢၣ်တၢ်ကစီၣ်နီၤ, အဝဲအံၤဒု တၢ်ကစီၣ်အခိၣ်တီန့ၣ်နီၤ တဲဝဲဒၣ်နီၤ, ပှၤစ့ၣ်ကပူၤမုၣ်ပှၢ်တဂၤန့ၣ်နီၤ အဝဲဒၣ် ဘၣ်အိၣ်ဝဲဒၣ်လၢထီဘိနံၣ် 30 နီၤ, ခီဖျိလၢအဝဲမၤသံဝဲဒၣ်နီၤ ပှၤကီၢ်ပယီၤ အကီၢ်ပယီၤမုၣ်တဂၤလၢအတၢ်လဲၤမၤတၢ် အတၢ်လဲၤမၤန့ၢ်အတၢ်တအီၣ်နီၤ, အဝဲန့ၣ်ဒီး မၤအၢမၤနးဝဲနီၤ, မၤဆူးမၤဆါဝဲ ဒီးပာ်သးဝံၤလီၤဒိဝဲဒၣ်တုၤလၢအသံန့ၣ်လီၤနီၤ. အဃိန့ၣ်နီၤ တၢ်ကစီၣ်တခါဒ်နီၤ အဝဲပကတဲဘၣ်သုနီၤ, မ့ၢ်ဆိကမိၣ်ဒု တမ့ၢ်တၢ်တခါလၢ တမုာ်ဘၣ်နီၤ, ဘၣ်ဆၣ်ဒီး ပကသ့ၣ်ညါထွဲနီၤ, ဒ်သိးဒီးလီၢ်ခံလီၢ်လၤနီၤ, ပတၢ်လၢမ့ၢ်ကဲထီၣ်သးသ့ၣ်တဖၣ် ပကပာ်သူၣ်ပာ်သးနီၤ, ဒီးပကပဲာ်ထံနီၤဖးသကိးဘၣ်ဃးဒီးလၢ တၢ်ကစီၣ်တခါအံၤန့ၣ်လီၤနီၤ. အဝဲအီၤဒုနီၤ တၢ်ပိာ်မုၣ်တဂၤအံၤန့ၣ်နီၤ အကဲမနုၤကလုာ်ကလုာ်အီၤဒု တၢ်တပာ်ဖျါနီတမံၤဘၣ်နီၤ, တဲကွဲးလီၤလၢ ပှၤကညီလၢကီၢ်ပယီၤမုၣ်လီၤနီၤ, အကဲ Myanmar နီၤ, အကဲလၢကီၢ်ပယီၤလီၤနီၤ, တၢ်ပှၤလဲၤမၤတၢ်လၢ Malaysia လၢ Singapore လၢ Indonesia သ့ၣ်တဖၣ်န့ၣ် အိၣ်ဒီဒူၣ်နီၤ, ဆ့ကဆ့ ပှၤကညီပယီၤတၢ်ကျါန့ၣ် အိၣ်ဒီဒူၣ်နီၤ, အဃိနီၤဒုဒီး ဖဲအီၤဒုတပာ်ဖျါလၢ ကလုာ်မနုၤမနုၤဘၣ်နီၤ, အဃိန့ၣ်နီၤ အဲၣ်ဒိးတဲပၠးသုဒ်လီၤနီၤ. Singapore နီၤ အဝဲ Singapore အကွီၢ်လၢအထီလီၤကတၢၢ်န့ၣ်နီၤ အဝဲ ဒုးလီၤဝဲဒၣ်တၢ်မုၣ်ပှၢ်တဂၤအံၤလၢထီဘိနီၤ အနံၣ် 30 ခီဖျိလၢအဝဲမၤသံဝဲဒၣ်ပှၤကီၢ်ပယီၤမုၣ်တဂၤလၢအတၢ်လဲၤမၤန့ၢ်တၢ်ဒီးအီၤနီၤ, အဝဲန့ၣ်နီၤ အမၤသံဝဲဒၣ်န့ၣ်နီၤ တချုးလၢအသံဘၣ်န့ၣ်နီၤ တၢ်ပိာ်မုၣ်တဂၤန့ၣ်နီၤ တၢ်မုၣ်ပှၢ်တဂၤန့ၣ်နီၤ မၤဆူးမၤဆါအီၤ မၤဒၢၣ်အီၤ ဒုးသးဝံၤလီၤဒိဝဲ တဒုးအီၣ်ဝဲဒၣ်ဘၣ်န့ၣ်ဒီး အိၣ်ဝဲဒၣ်ဒီး အိၣ်ဝဲဒၣ် တနံၣ် 14 လါနီၤ, တနံၣ်ဒီးခံလါနီၤ, အဝဲတနံၣ်ဒီးခံလါနီၤ, အဝဲန့ၣ်ဒီး ပသ့ၣ်ညါလီၤနီၤ တၢ်ပိာ်မုၣ်တဂၤဒီးကဘၣ်တူၢ်တၢ်န့ၣ်ဒီး တမ့ၢ်တၢ်ဘီၣ်ဘၣ်နီၤ, တၢ် 14 လါတီၢ်ပူၤန့ၣ်နီၤ ပှၤကမၤနၤအၢအၢသီသီဆါဆါဘျါဘျါနီၤ, ပှၤကပာ်သးဝံၤလီၤဒိဘၣ်နၤနီၤ, အဝဲနကဘၣ်တူၢ်ဝဲဒၣ် 14 လါနီၤ, တချုးနသံဘၣ် နကဘၣ်တူၢ်ဝဲဒၣ်နးနးဖှီၣ်ဖှီၣ်ယဲဒုနီၤ, အဝဲမ့ၢ်စ့ၢ်ကီးတၢ်ကီတၢ်ခဲ တၢ်တခါလၢတမုာ်သူၣ်မုာ်သးဘၣ်န့ၣ်လီၤနီၤ. အဝဲန့ၣ်နီၤ ဘၣ်ဃးဒီးလၢ တၢ်ပိာ်မုၣ်တဂၤအံၤန့ၣ်နီၤ အဝဲ ဒ်သိးတၢ်ပိာ်မုၣ်တဂၤဃီလၢပှၤကီၢ်ပယီၤမုၣ်တဂၤန့ၣ်နီၤ အဝဲအိၣ်ဝဲဒၣ် 24 နံၣ်လီၤနီၤ, အဝဲအိၣ်ဝဲဒၣ် 24 နံၣ်နီၤ, အဝဲန့ၣ်ဒီး ဘၣ်တၢ်မၤသံအီၤလၢ ကဲဒ်သိး အဟံၣ်ကစၢ်အတၢ်မၤခိၣ်နီၤ, ဒ်သိးပှၤလၢ လဲၤမၤငါဒၣ်လၢ လဲၤမၤပျီန့ၢ်ပှၤတၢ်လၢပှၤဟံၣ်ပှၤဃီသ့ၣ်ဧါနီၤ, ဒ်သိး လဲၤမၤကဆှဲကဆှီတၢ်သ့ၣ်ဧါနီၤ, ဒ်သိးပှၤဟံၣ်တဖျၢၣ်ဖျၢၣ်အဝဲသ့ၣ် အဆးငါလီၤဝဲဒိၣ်ငါလီၤသးနီၤ, ဒ်သိးပှၤဘၣ်လဲၤမၤန့ၢ်အပျီန့ၢ်အတၢ်မနုၤမနုၤနီၤ, တၢ်သ့ၣ်တဖၣ်န့ၣ်နီၤ, လၢကိးလီၤဝဲကိးလၢ maid န့ၣ်နီၤ, အဝဲန့ၣ်နီၤ ဒီးတၢ်မုၣ်ပှၢ်တဂၤဃီလၢအဝဲမၤသံဝဲဒၣ်န့ၣ်နီၤ, အကဲတၢ်မုၣ်ပှၢ်တဂၤအံၤဒီး အမံၤနာ်က့နီၤ, ယပဒၢးတဘၣ်ဘၣ်နီၤ, ဒီးတၢ်ပိာ်မုၣ်လၢအဝဲဂၤနာ်က့မံၤတပဒၢးတဘၣ်ဘၣ်, ဘၣ်သ့ၣ်အီၤဒုး မ့ၢ်ပဒၢးအီၤဒုး ကထီၣ်ကသီၣ်ဆးကမုၢ်ဆးကျးဒၣ် အဃိန့ၣ်အီၤဒုးဒီး ယကတဲပၠးသုလီၤလၢတၢ်ဂ့ၢ်တၢ်ကျိၤလီၤနီၤ. တၢ်ပိာ်မုၣ်လၢအမၤသံတၢ်တဂၤန့ၣ်နီၤ အိၣ်ဝဲဒၣ် အနံၣ် 40 နီၤ. တၢ်ကစီၣ်တနီၤကျါန့ၣ် တၢ်ကစီၣ်န့ၣ် ဟဲလီၤရၣ်နီၤ, တနီၤကျါန့ၣ် တဲဒၣ်အိၣ် 41 နံၣ် တနီၤကျါန့ၣ် 40 နီၤ. ဆိကမိၣ်ဒုး ကကွၢ်လိာ်သးဖဲန့ၣ် တခွ့တခီတကဲမ့ၢ်အလါဖိလီၤနီၤ. အတဲဝဲဒၣ်နီၤ တၢ်မုၣ်ပှၢ်တဂၤန့ၣ်နီၤ အဝဲန့ၣ်ဒီးအိၣ်ဝဲဒၣ်ဒီးခိၣ်နူာ် အတၢ်ဆါနီၤ, ခိၣ်နူာ်လၢအတမၤတၢ်ဘၣ်, ခိၣ်နူာ်လၢအထၢမံထၢမးနီၤ, အဝဲန့ၣ်ဒီးခိၣ်နူာ်တၢ်ဘၣ်ဂ့ၢ်ဂူာ် ခိၣ်နူာ်တၢ်ဂ့ၢ်ကီအိၣ်ထီၣ်နီၤ. အဝဲတဲဒၣ် ပှၤပာ်ဖျါထီၣ်ဒ်န့ၣ်နီၤ. ဘၣ်ဆၣ်ဒီးနီၤ အဝဲနီၤ ကဲဒ်လဲၣ်နီၤ အကဲ စံၣ်ညီၣ်ကွီၢ်တဂၤန့ၣ်နီၤ ပာ်ဖျါဝဲဒၣ်နီၤ, တၢ်မုၣ်ပှၢ်တဂၤန့ၣ်နီၤ အဝဲမ့ၢ်အိၣ်ဒီးခိၣ်နူာ်လၢအတနီၤမၢသနာ်က့နီၤ, တၢ်မၤလၢအမၤဝဲတခါန့ၣ်နီၤ တမ့ၢ်လၢအခိၣ်နူာ်ဆှၢအီၤလၢကဘၣ်မၤဝဲဘၣ်နီၤ, မ့ၢ်တၢ်မၤတခါလၢအအဲၣ်ဒိးမၤဝဲဒၣ်သဲးသဲးနီၤ. အဝဲအဲၣ်ဒိးမၤတၢ်သဲးသဲးလီၤနီၤ, ဒ်သိးကမ့ၢ်လၢမၤဆါသးတၢ်နီၤ, မၤတၢ်ယဲၢ်ယဲၢ်စဲးစဲးနီၤ, အဝဲအီၤဒုးနီၤ အဝဲစံၣ်ညီၣ်ကွီၢ်တဂၤပာ်ဖျါထီၣ်ဝဲနီၤ, တမ့ၢ်လၢအဝဲခိၣ်နူာ်တမၤတၢ်ဘၣ်အဃိဒီး အဝဲမၤဒ်အခိၣ်နူာ်ဆှၢတမ့ၢ်ဘၣ်နီၤ, အဝဲအီၤဒုးတဲဝဲဘၣ်ဃးဒီးလၢအအဲၣ်ဒိးမၤဝဲဒၣ်ဒ်သိးဒီး တၢ်လၢအပညိၣ်တိာ်ပာ်ဝဲနီၤ, တၢ်လၢအဲၣ်ဒိးမၤဝဲသဲးသဲးယါန့ၣ်လီၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ် အဝဲအံၤနီၤ, ဒီးတၢ်မုၣ်ပှၢ်တဂၤန့ၣ်နီၤ ဖဲလၢအဝဲအထီၣ်ဝဲဒၣ်နီၤ ရူဆၢကတီၢ်န့ၣ်နီၤ, အဝဲတၢ်လၢပှၤသံကွၢ်သံဒိးအီၤနီၤ, အတၢ်ဝဲအံၤမ့ၢ်နမၤနီၤ, မ့ၢ်နမၤဒၢၣ်မၤဆါအီၤဧါ, မ့ၢ်နဒုးသၣ်ဝံၤလီၤဒိဧါနီၤ, ဒီးတၢ်မုၣ်ပှၢ်တဂၤန့ၣ် အဝဲဟ့ၣ်ထီၣ်ဝဲတၢ်စံးဆၢနီၤ, တၢ်လၢအမၤသ့ၣ်တဖၣ်န့ၣ် အဝဲတဲဒၣ်ပျီပျီဆှဲဆှဲနီၤ, လၢတၢ်စံးကတိၤဖီခိၣ်န့ၣ်နီၤ တၢ်ကစီၣ်ပာ်ဖျါဒၣ်လၢ အဝဲန့ၣ်ဒီးတအိၣ်ဒီးတၢ်သူၣ်ကၢ်သးလီၤနီၤ, အဝဲပာ်ဖျါဒၣ်လီၤ တၢ်မဲာ်ဟ့နါဟ့လီၤနီၤ, ဒ်သိးလၢ ပှၤဘၣ်တနီၤကျါနီၤ မ့ၢ်မၤသံဘၣ်ပှၤကညီလၢ ပှၤမ့ၢ်မၤသံဘၣ်ပှၤကညီန့ၣ်နီၤ အကဲသးလၢနတူၢ်ဘၣ်လၢ နတၢ်သူၣ်ကၢ်သးလီၤအိၣ်ဧါနီၤ, ဘၣ်ဆၣ်ဒီးမ့မ့ၢ်တၢ်မုၣ်ပှၢ်တဂၤန့ၣ်နီၤ အဝဲန့ၣ်ဒီးလၢ အတၢ်စံးတၢ်ကတိၤမ့ၢ်ဂ့ၤ, အတၢ်ပာ်သူၣ်ပာ်သးမ့ၢ်ဂ့ၤနီၤ, တၢ်ကစီၣ်ပာ်ဖျါဒၣ်လၢ အဝဲန့ၣ်ဒီးတၢ်သူၣ်ကၢ်သးလီၤတအိၣ်ဘၣ်, အိၣ်ဒီးတၢ်မဲာ်ဟ့နါဟ့, ဒီးတၢ်လၢပှၤတဲအီၤ ပှၤသံကွၢ်သ့ၣ်တဖၣ်န့ၣ် အဝဲစံးဆၢဝဲ, ဒီးတၢ်လၢအမၤသ့ၣ်တဖၣ်န့ၣ် အဝဲတဲဝဲပျီပျီဆှဲဆှဲန့ၣ်လီၤနီၤ. အဝဲအံၤနီၤ ဒီးတၢ်မုၣ်ပှၢ်တဂၤန့ၣ်နီၤ အဝဲဟံၣ်ဖိဃီဖိအကျါတဂၤန့ၣ်နီၤ တဲဝဲဒၣ်လၢ အဟဲသံကွၢ်ဝဲဒၣ်နီၤ ဘၣ်ဃးဒီးလၢ ပီၢ်ရီ, အဟဲသံကွၢ်ဒၣ်ပီၢ်ရီဒ်သိးဒီး အဝဲ တၢ်မုၣ်ပှၢ်တဂၤလၢအဝဲမၤသံတၢ်တဂၤန့ၣ်နီၤ ပှၤသုတဒုးအိၣ်အီၤလၢအနံၣ် 30 တဂ့ၤ မ့မ့ၢ်တခီကဒုးအိၣ်ဝဲဒၣ် 15 နံၣ်တုၤ 16 နံၣ်နီၤ, ဘၣ်မနုၤလဲၣ် အဝဲတၢ်မုၣ်ပှၢ်တဂၤန့ၣ်နီၤ ဖဲလၢဟံၣ်ဖိဃီဖိပာ်ဖျါဒၣ်န့ၣ်နီၤ အဝဲအိၣ်ဝဲဒၣ်ဒီးအဖိ, အဖိအီၤဒုးအနံၣ်မနုၤအီၤဒုးတပာ်ဖျါဘၣ်နီၤ, အတဲဝဲဒၣ်နီၤ နမ့ၢ်ဒုးအိၣ်ဖဲ 15 နံၣ်ဒီး 16 နံၣ်န့ၣ်နီၤ ဘၣ်သ့ၣ်သ့ၣ်အဝဲမ့ၢ်ထူၣ်ဖျဲးထီၣ်လၢထီပူၤန့ၣ်နီၤ အဝဲကအိၣ်ဒီးတၢ်ဆၢကတီၢ်လၢ ကဟံးန့ၢ်က့ၤတၢ်ဆၢကတီၢ်ဒီးအဒံၣ်အဖိန့ၣ်လီၤနီၤ. အဝဲ ဒီးအဝဲတဲကဒီးတခါနီၤ, အဟံၣ်ဖိဃီဖိတဂၤန့ၣ်နီၤ တဲဝဲဒၣ်နီၤ, တၢ်လၢပှၤကညီတဂၤလၢအဝဲ အခိၣ်နူာ်နီၤ အခိၣ်နူာ်မ့ၢ်တမၤတၢ်ဘၣ်န့ၣ်နီၤ အဝဲအခိၣ်နူာ်ဆှၢအီၤလၢတၢ်တမံၤလၢကဘၣ်မၤဝဲန့ၣ်နီၤ အဝဲ အဲၣ်ဒိးထုးထူၣ်ဖျဲးအသးလၢတမၤဘၣ်နာ်က့န့ၣ်နီၤ တသ့ဘၣ်နီၤ အဝဲအဲၣ်ဒိးမၤတၢ်တခါလၢ အခိၣ်နူာ်ဆှၢအီၤလၢကဘၣ်မၤဝဲဒၣ်န့ၣ်လီၤနီၤ အဝဲဟံၣ်ဖိဃီဖိတဂၤတၢ်ပာ်ဖျါနီၤ တဲဝဲဒၣ်နီၤ, ဒီးအတဲစ့ၢ်ကီးဝဲနီၤ အဝဲန့ၣ်ဒီး နကပျဲအိၣ်လၢထီၣ်ပူၤအနံၣ် 30 န့ၣ်နီၤ, ဒ်အဝဲဖျါလီၤဂာ်ဒ်သိး နဒုးအိၣ်လၢထီၣ်ပူၤအနံၣ် တစိၤလၢအခိၣ်ဃံလီၤမးနီၤ ဘၣ်မနုၤလဲၣ်နီၤ, အဝဲန့ၣ်ခဲကဲအိၣ် 40 ဧါ 40 ဘျဲၣ်ဧါနီၤ, ကဘၣ်အိၣ်ဒီးနံၣ် 30 ကလၢကစ့ 70 နီၤ, မ့ၢ်ဟဲထီၣ်ဘၣ်သ့ၣ်နီၤ ဘၣ်သ့ၣ်မူအီၤတမူအီၤအိၣ်တထံၣ်ဒံးနီၤ, အဃိနီၤ ဒ်အဟံၣ်ဖိဃီဖိနီၤ အ family member တဂၤပာ်ဖျါထီၣ်ဝဲနီၤ. ဒီးအဂၤတခါန့ၣ်နီၤ တဲဝဲဒၣ်နီၤ, ဘၣ်ဃးဒီးလၢနီၤ အကဲဝဲဒၣ်နီၤ လၢကီၢ် Asia အပူၤန့ၣ်နီၤ ဘၣ်ဃးဒီးလၢ ပှၤကညီလၢအဟးဃုဖံးဃုမၤလၢထံဂုၤကီၢ်ဂၤနီၤ, ဒ်သိးပှၤအိၣ်လၢကီၢ်ပယီၤ အလဲၤမၤတၢ်လၢ အကဲ Malaysia Singapore ဘၣ်ဃးဒီးလၢ domestic worker နီၤ, ဘၣ်ဃးဒီးလၢပှၤလၢဟးမၤတၢ်ထံဂုၤကီၢ်ဂၤသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ, အဝဲသ့ၣ်န့ၣ်အိၣ်ဒီးတၢ်ဘၣ်ပျံၤဘၣ်ဖုးလၢအတၢ်မၤခိၣ်န့ၣ်လီၤ. ဘၣ်မနုၤလဲၣ်အဝဲအံၤန့ၣ်ဒီး မ့ၢ်စ့ၢ်ကီးတၢ်အိၣ်သးတခါလၢ အတဂ့ၤဘၣ်နီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ထံ ပမ့ၢ်ထိၣ်သတြီၤထံကီၢ်လၢ ဖဲဖဲအံၤဒီး ထံကီၢ်လၢ ကီၢ်လၢနဘၣ်လၢကွၢ်နီၤ ဘၣ်ဃးဒီးလၢ တၢ်မၤခိၣ်နီၤ အဝဲသ့ၣ်အတၢ်ရ့ဒီးနၤ, မ့ၢ်နဟဲအိၣ်လၢထံတဘ့ၣ်ကီၢ်တဘ့ၣ်ပူၤန့ၣ်နီၤ နတလိၣ်နဘၣ်ပျံၤတၢ်မၤခိၣ်ဘၣ်နီၤ အဝဲအီၤဒုး ဘၣ်မနုၤမ့မ့ၢ်လၢနၤန့ၣ် အဝဲသ့ၣ်န့ၣ်ဒီး တၢ်ကစီၣ်ပာ်ဖျါတၢ်လၢ အဝဲသ့ၣ်န့ၣ်အါတက့ၢ်န့ၣ်ဒီး အိၣ်ဒီးတၢ်ပျံၤတၢ်ဖုးလၢအတၢ်မၤခိၣ်နီၤ အဝဲသ့ၣ်န့ၣ်ဘၣ်တၢ်မၤပျံၤမၤဖုးအီၤဧါ, အတၢ်မၤခိၣ် လၢကျဲမနုၤမနုၤနီၤ တၢ်ကစီၣ်ပာ်ဖျါတၢ်လၢအဝဲသ့ၣ်န့ၣ်အိၣ်ဒီးတၢ်ပျံၤတၢ်ဖုးလၢအတၢ်မၤခိၣ်နီၤ, ဒီးအဂၤတခါန့ၣ်နီၤ တဲဝဲဒၣ်နီၤ ဘၣ်ဃးဒီးလၢ ပှၤကညီလၢအဟးဃုမၤတၢ်နီၤ ဟးဃုဖံးဃုမၤ လၢလဲၤဃုဖံးမၤတၢ်လၢထံချၢကီၢ်ချၢနီၤ ပှၤသ့ၣ်တဖၣ်န့ၣ်နီၤ အါတက့ၢ်န့ၣ်ဒီး မ့ၢ်ဒၣ်လၢအပိာ်မုၣ်နီၤ ပာ်ဖျါဒၣ်မ့ၢ်ဒၣ်လၢအပိာ်မုၣ်နီၤ ထံကီၢ်နီၤ အဝဲပာ်ဖျါစ့ၢ်ကီးထံကီၢ်နီၤ ပၣ်ဃုာ်ဒီးထံကီၢ်လၢအမ့ၢ်ဝဲနီၤ ကီၢ်ပယီၤမ့ၢ်ဂ့ၤ ကီၢ်အ့ဒိၣ်နံၡါမ့ၢ်ဂ့ၤ ကီၢ်ဖံလံးပံးမ့ၢ်ဂ့ၤနီၤ အဝဲသ့ၣ်ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢ အဝဲသ့ၣ်ဟးဃုဖံးဃုမၤနီၤ ဘၣ်ဆၣ်ဒီးတၢ်ကစီၣ်တခါပာ်ဖျါထီၣ်ဒၣ်လၢ ပှၤကီၢ်ပယီၤတဂၤ အဝဲလဲၤမၤတၢ်လၢ Singapore နီၤ အဝဲဘၣ်တၢ်မၤသံအီၤနီၤ ဒီးအဝဲအံၤနီၤ ပသ့ၣ်ညါလဲၣ် ဘၣ်မနုၤလၢ ထံကီၢ်လၢအဝဲန့ၣ်နီၤ အဝဲ ပှၤမ့ၢ်ဟးဃုဖံးဃုမၤနာ်က့န့ၣ်နီၤ အဝဲသ့ၣ်န့ၣ်ဒီး တၢ်ဒီသဒၢမ့ၢ်ဂ့ၤ safety ဒီးတၢ်ဒီသဒၢမ့ၢ်ဂ့ၤ အကဲဒီး တၢ်သိၣ်တၢ်သီတၢ်ဘျၢလၢ ကဘၣ်လူၤပိာ်ထွဲသ့ၣ်တဖၣ်န့ၣ်ဒီး အတမ့ၢ်အကအိၣ်ဂ့ၤဂ့ၤဘၣ်ဘၣ် တမ့ၢ်တၢ်သိၣ်တၢ်သီသ့ၣ်တဖၣ်ကအိၣ်ဘၣ်နီၤ အဃိန့ၣ်နီၤ အဝဲအံၤ ပမ့ၢ်ထိၣ်သတြီၤထံကီၢ်ဖဲန့ၣ်ဒီး ပထိၣ်သတြီၤသ့ဘၣ်နီၤ ထံကီၢ်လၢအိၣ်ဖဲန့ၣ်ဒီး အဝဲတၢ်သိၣ်တၢ်သီလၢလၢပှဲၤပှဲၤလီၤနီၤ အဃိန့ၣ် နမ့ၢ်မၤကမၣ်ပှၤကညီဒုဒီး နကဲတၢ်မနုၤခိၣ်ခိၣ် အဝဲအီၤဒု ဒ်နတၢ်ကမၣ်အသိးနကဘၣ်လီၤနီၤ အဝဲအံၤနီၤ တပာ်ဖျါထီၣ်ဝဲဒၣ်နီၤ မ့ၢ်လၢ Hong Kong န့ၣ်နီၤ အဝဲန့ၣ်ဒီး ပှၤ လၢအကဲ mayor နီၤ ပှၤမၤတၢ်ဖိ အါကတၢၢ် ပှၤမၤတၢ်ဖိနီၤ ဘၣ်ဃးဒီးလၢ Filipino သ့ၣ်တဖၣ်နီၤ အဝဲသ့ၣ်န့ၣ်ဒီး ဘၣ်အဝဲသ့ၣ်န့ၣ်လဲၤမၤတၢ်နီၤ ဒီးတဲစ့ၢ်ကီးဝဲဒၣ်နီၤ ဒီးအဝဲသ့ၣ်န့ၣ်ဒီး လၢအတၢ်ဖံးတၢ်မၤပူၤန့ၣ်နီၤ တၢ်သိၣ်တၢ်သီ တၢ်သိၣ်တၢ်သီတၢ်ဘျၢတအိၣ်ဘၣ်နီၤ ဒီးတၢ်ဆၢကတီၢ်လၢ တနံၤန့ၣ်ကဘၣ်မၤတၢ် အနၣ်ရံၣ်ဆံးအါဆံးအါ, တနွံန့ၣ်ကဘၣ်မၤတၢ်နၣ်ရံၣ်ဆံးအါဆံးအါန့ၣ်ဒီး အဝဲသ့ၣ်န့ၣ်ဒီးတၢ်တပာ်ပနီၣ်န့ၢ်အီၤဘၣ်နီၤ. တၢ်ကစီၣ်ဖဲန့ၣ်ပာ်ဖျါထီၣ်ဝဲဒၣ်တဲဝဲဒၣ်လၢ အဝဲသ့ၣ်န့ၣ်ဒီး ဘၣ်တၢ်မၢန့ၢ်ဆူၣ်အီၤ, ဘၣ်တၢ်ဂာ်န့ၢ်ဆူၣ်အီၤ အဝဲသ့ၣ်အခံလၢတနံၤန့ၣ် ကဘၣ်မၤတၢ် 16 နၣ်ရံၣ်, မ့တမ့ၢ်ဘၣ်န့ၣ် အါန့ၢ်ဒံး 16 နၣ်ရံၣ် 18 နၣ်ရံၣ်ဧါနီၤ. အဃိန့ၣ်ဒီး ဒိးသန့ၤသးလၢတၢ်မၤခိၣ်တဂၤဒီးတဂၤနီၤ အဝဲသ့ၣ်န့ၣ်ဒီး မ့ၢ်အဲၣ်ဒိးလၢတၢ်မၤဝံၤဆိဒီးနီၤ အဝဲသ့ၣ်န့ၣ်ဒီး ပှၤမၢန့ၢ်ဆူၣ်ဂာ်န့ၢ်ဆူၣ်အဝဲသ့ၣ်ခံလၢကဘၣ်မၤဝံၤဆိဝဲနီၤ. အဃိန့ၣ်ဒီး မ့မ့ၢ်လၢဖဲဖဲအီၤဒုးတသ့ဘၣ်နီၤ တန့ၢ်ဘၣ်နီၤ ဖဲဖဲအီၤဒုးနီၤ တနံၤန့ၣ်နီၤ မ့မ့ၢ် 8 နၣ်ရံၣ်န့ၣ် 8 နၣ်ရံၣ်, မ့မ့ၢ် 8 နၣ်ရံၣ်န့ၣ် မၤတၢ် 5 သီနီၤ, မ့မ့ၢ်မၤတၢ်တနံၤနၣ်ရံၣ် 10 န့ၣ် မၤ 4 သီနီၤ, မ့ၢ်မၤတၢ်တနံၤ 12 နၣ်ရံၣ်န့ၣ်နီၤ တနွံန့ၣ် မၤ 3 သီတဘျီ 4 သီတဘျီနီၤ. ဒီးမ့မ့ၢ်လၢအအိၣ်ဖှိၣ်လီၤန့ၣ်နီၤ တၢ်ဆၢကတီၢ် overtime မ့ၢ်အဲၣ်ဒိးလဲၤ မ့ၢ်တအဲၣ်ဒိးလဲၤဘၣ်န့ၣ်နီၤ အဝဲပှၤတမၢန့ၢ်ဆူၣ် ပှၤတဂာ်န့ၢ်ဆူၣ်နၤဒ်န့ၣ်ဘၣ်နီၤ. ဘၣ်ဆၣ်ဒီးမ့မ့ၢ်လၢကီၢ်အံၣ်စၢ်ပူၤန့ၣ်နီၤ အဝဲသ့ၣ်န့ၣ်ဒီး ဒ်တၢ်ကစီၣ်ပာ်ဖျါဝဲအသိးနီၤ တနံၤန့ၣ် ကဘၣ်မၤတၢ်လၢ 16 နၣ်ရံၣ်နီၤ ပှၤမၢန့ၢ်ဆူၣ်ဂာ်န့ၢ်ဆူၣ်အဝဲသ့ၣ် 16 နၣ်ရံၣ် အါန့ၢ် 16 နၣ်ရံၣ်နီၤ. အဃိန့ၣ်ဒီး အဝဲအံၤမ့ၢ်စ့ၢ်ကီးတၢ်တခါလၢ လီၤသူၣ်အုးသးအုး လီၤတမုာ်သူၣ်မုာ်သးဘၣ်နီၤ. ဒီးတနီၤကျါန့ၣ် ခီဖျိလၢကျိၣ်စ့တအိၣ်အဃိဒီး ဘၣ်လဲၤတူၢ်ငါသး ဘၣ်လဲၤမၤန့ၢ်ဆူၣ်နီၤ. အဃိန့ၣ်တနီၤကျါန့ၣ်ဒီး ခီဖျိလၢတၢ်လုၢ်အီၣ်နီၢ်ခိသးသမူ ဟံၣ်ဖိဃီဖိတၢ်မိၣ်န့ၢ်သးလီတၢ်လိၣ်အဃိန့ၣ်ဒီး ဘၣ်ဟ့ၣ်လီၤသးန့ၣ်လီၤနီၤ. ဒီးတဲဝဲဒၣ်နီၤ လၢကီၢ်စ့ၣ်ကပူၤန့ၣ်နီၤ ဘၣ်ဃးဒီးလၢနီၤ ပှၤကညီလၢအဝဲ အိၣ်လၢထံဂုၤကီၢ်ဂၤဟဲမၤတၢ်သ့ၣ်တဖၣ်န့ၣ်နီၤ ဖဲ 2012 န့ၣ်နီၤ 2012 လါမ့ၤန့ၣ်နီၤ အဝဲန့ၣ်ဒီးပာ်ဖျါထီၣ်ဝဲဒၣ်နီၤ ပှၤမၤတၢ်ဖိအဂၤ 10 န့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ်လၢဟံၣ်ဖးထီနီၤ အဝဲသ့ၣ်န့ၣ်လဲၤမၤပျီဝဲဒၣ်မးန့ၣ်နီၤ အလဲၤမၤပျီဝဲဒၣ်မး အကဘၣ်လဲၤမၤပျီဝဲဒၣ်မးန့ၣ်နီၤ ပှၤဂၤ 10 န့ၣ်နီၤ အဝဲသ့ၣ်လီၤတဲာ်သံကွံာ်ဒၣ်နီၤ လီၤတဲာ်သံကွံာ်ဝဲဒၣ်နီၤ လၢအဝဲ လီၤတဲာ်သံဝဲဒၣ်လၢတၢ်လီၢ်ထီထီနီၤ လၢဟံၣ်တၢးဖးထီသ့ၣ်တဖၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ်ဒီး ဒ်လဲၣ်နီၤ ဒ်သိးအဝဲသ့ၣ်န့ၣ်ဒီး safety တအိၣ်ဘၣ်နီၤ တၢ်လၢတကြၢးမၤဘၣ်န့ၣ်ဒီး ပှၤမ့ၢ်မၢနၤကဘၣ်မၤ ပှၤမ့ၢ်မၢန့ၢ်ဆူၣ်နၤဒီးကဘၣ်လဲၤနီၤ မ့မ့ၢ်ဖဲအံၤတမ့ၢ်ဘၣ်နီၤ ဖဲအံၤဒီးတၢ်လီၢ်ဖဲအံၤန့ၣ်နီၤ တၢ်တမံၤလၢနထံကဲမ့ၢ်တအိၣ်ဘၣ်နီၤ လ့ၤတက့ၤတၢ်ဟ့ၣ်နၤတၢ်ခွဲးလၢတၢ်ယၤလၢနကဘၣ်မၤဘၣ်နီၤ အဃိနီၤဒုဒီး ဖဲအံၤဒုဒီး အဝဲသ့ၣ်န့ၣ် တၢ်သိၣ်တၢ်သီတၢ်ဘျၢတအိၣ်ဘၣ် ဒ်ပှၤမၢအသိး မၤတသ့ဘၣ်ဘၣ်မၤတၢ်သ့ မၤတမုာ်ဘၣ်ဘၣ်မၤတၢ်မုာ် မၤတဘူၣ်ဘၣ်ဘၣ်မၤတၢ်ဘူၣ် လဲၤတဘူၣ်ဘၣ်ဘၣ်မၤတၢ်ဘူၣ်နီၤ အဃိနီၤဒုဒီး အဝဲကဲထီၣ်သး တၢ်ကဲထီၣ်သးသ့ၣ်တဖၣ်လၢကီၢ်အ့ရှၢပူၤနီၤ အဝဲဘၣ်ဃးဒီးလၢ ပာ်ဖျါထီၣ်ဝဲဒၣ်ဖဲ 2012 န့ၣ်နီၤ ပှၤမၤတၢ်ဖိဂီၤ 10 နီၤ အဝဲသ့ၣ်ဖဲလဲၤမၤပျီဒၣ်နီၤ လဲၤမၤပျီမၤခါန့ၣ်နီၤ အဝဲသ့ၣ်လီၤတဲာ်သံဝဲဒၣ်န့ၣ်လီၤ. ဒီးဘၣ်ဆၣ်ဒီးနီၤ တၢ်သ့ၣ်တဖၣ်န့ၣ် တနံၣ်ဘၣ်နံၣ်န့ၣ် တၢ်သ့ၣ်တဖၣ်န့ၣ် ကဲထီၣ်သးနီၤ ဘၣ်ဆၣ်ဒီးခီဖျိလၢထံကီၢ်ဝဲန့ၣ်အဃိန့ၣ်နီၤ ဘၣ်သ့ၣ်န့ၣ်ဒီး ပှၤတဟံးန့ၢ်အဝဲသ့ၣ်အဂ့ၢ်ဝီလီၤတံၢ်လီၤဆဲးဘၣ်နီၤ ခီဖျိလၢတနီၤကျါန့ၣ်ဒီး အဝဲသ့ၣ်ထိၣ်ကျိၣ်ထိၣ်စ့ဧါနီၤ တၢ်သ့ၣ်တဖၣ်န့ၣ် ကအိၣ်ထီၣ်ပသးသ့ၣ်သ့ၣ်နီၤ ခီဖျိလၢ အဝဲသ့ၣ်နီၤ တၢ်သိၣ်တၢ်သီတၢ်ဘျၢတအိၣ်ဘၣ် safety တအိၣ်ဘၣ်အဃိန့ၣ်နီၤ မ့မ့ၢ်ခဲခဲအံၤတဘူၣ်ဘၣ်နီၤ မ့ၢ်လၢအဝဲပာ်ဖျါဒၣ်ဖဲ 2012 န့ၣ် 2012 ဆၢကတီၢ်န့ၣ်နီၤ အဝဲတၢ်သ့ၣ်တဖၣ်န့ၣ် ကဲထီၣ်သးနီၤ ဒီးတဲကဒီးဝဲနီၤ ဖဲ 2017 န့ၣ်နီၤ ပှၤမၤတၢ်ဖိနီၤ ပှၤဟဲမၤတၢ်ဖိသ့ၣ်တဖၣ်န့ၣ်နီၤ ပှၤဟဲမၤတၢ်ဖိလၢကီၢ်စ့ၣ်ကပူၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ပှၤ 60 မျးကယၤန့ၣ်နီၤ အဝဲသ့ၣ်န့ၣ်ဒီး တူၢ်ဘၣ်ဝဲဒၣ်နီၤ အဝဲသ့ၣ်ပလၢၢ်ဘၣ်ဒၣ် အဝဲသ့ၣ်န့ၣ် ဘၣ်ပျံၤဝဲဒၣ်တၢ်မၤခိၣ်နီၤ အဃိန့ၣ်နီၤ အဝဲသ့ၣ် အဝဲအံၤနီၤ ဒ်ပသ့ၣ်ညါဒ်သိးလီၤနီၤ ထံကီၢ်လၢနၤနီၤ အါတက့ၢ်နီၤ နထိၣ်တြီၤထံကီၢ်ဖဲသ့ဘၣ်, နထိၣ်တြီၤထံကီၢ်လၢလဲၤထီၣ်လဲၤထီ, ထံကီၢ်လၢအကူၣ်ဘၣ်ကူၣ်သ့ နထိၣ်တြီၤသ့ဘၣ်နီၤ. အဃိန့ၣ်ဒုဒီး အဝဲအံၤနီၤ တၢ်သ့ၣ်တဖၣ်အံၤကဲထီၣ်သးနီၤ, တၢ်ပှၤမၤတၢ်ဖိန့ၣ်ဒီး ကဘၣ်ပျံၤတၢ်မၤခိၣ်နီၤ. မ့မ့ၢ်ဖဲဖဲအံၤန့ၣ်နီၤ နမၤတၢ်မ့ၢ်ဘၣ်အီၤဒီး မတၤတဂၤမးမၤနၤတဘူၣ်ဘၣ်နီၤ. နမၤတၢ်ဘၣ် ပှၤမ့ၢ်မၤကမၣ်ဘၣ်နၤ တၢ်မၤခိၣ်မ့ၢ်မၤကမၣ်ဘၣ်နၤန့ၣ်နီၤ အဝဲအံၤဒီးမ့ၢ်တၢ်ဝံဃၢလၢအဂီၢ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢ တၢ်ကစီၣ်ခါအံၤပာ်ဖျါဒၣ်ဖဲလၢကီၢ်စ့ၣ်ကပူၤန့ၣ်နီၤ ပှၤတၢ်မၤဖိသ့ၣ် ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ 60 မျးကယၤန့ၣ် ကဘၣ်ပျံၤဝဲဒၣ်တၢ်မၤခိၣ်န့ၣ်လီၤနီၤ. အဃိန့ၣ်ဒုဒီး ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ပှၤဟ့ၣ်စ့ၢ်ကီးအီၤ အပှ့ၤန့ၣ်ဒီးဘၣ်ဘၣ်နီၤ. ဒီးတၢ်ဆၢကတီၢ်လၢပှၤကသးမၤန့ၢ်အီၤ ကဘၣ်မၤတၢ်ဆံးဆံးနီၤ, ကဘၣ်မၤတၢ် တနံၤပှဲၤနၣ်ရံၣ်ပှဲၤနၣ်ရံၣ်စ့ၢ်ကီး တၢ်တသးမၤန့ၢ်အီၤဘၣ်နီၤ. အဃိန့ၣ်ဒီး ဒိးသန့ၤသးလၢ တၢ်မၤခိၣ်တဂၤဒီးတဂၤနီၤ အဝဲဒီး ပတဲဒိ တနံၤညါန့ၣ်နီၤ အဝဲ မ့ၢ်အဲၣ်ဒိးလၢတၢ်တခါကဘၣ်ဝံၤန့ၣ်နီၤ ကတံာ်တာ်ပှဲၤနၣ်ရံၣ်ပှဲၤနၣ်ရံၣ် အဃိန့ၣ် အဝဲမၢန့ၢ်ဆူၣ်ဂၤန့ၢ်ဆူၣ်ဂၤ တမၤတၢ်ဖိသ့ၣ်တဖၣ်လၢ ကဘၣ်မၤဝဲတၢ်အဝံၤန့ၣ်လီၤနီၤ. ဒီးအဝဲသ့ၣ်စ့ၢ်ကီး အဝဲသ့ၣ်နီၤ ဘၣ်တၢ်မၤပျံၤမၤဖုးအီၤလၢအတၢ်မၤခိၣ်စ့ၢ်ကီးန့ၣ်လီၤနီၤ. အဃိန့ၣ်နီၤ ပကတဲပျးသုဘၣ်ဃးဒီးနီၤ အဝဲအံၤဘၣ်ဃးဒီးလၢ ကီၢ်စ့ၣ်ကပူၤနီၤ အဝဲတၢ်မုၣ်ပှၢ်တဂၤနီၤ လၢအဝဲမၤသံဝဲဒၣ်ပှၤကီၢ်ပယီၤမုၣ်နီၤ အမၤသံဝဲဒၣ် မၤတချုးမၤသံဘၣ်န့ၣ်နီၤ မၤဆါဆါ မၤဝဲဆါဆါဘျါဘျါ မၤဝဲနးနးကျဲကျဲ ဒုးသၣ်ဝံၤဝဲတနံၣ်ဒီး 2 လါဝံၤမးဒီး တၢ်ပိာ်မုၣ်တဂၤန့ၣ်သံဒၣ်န့ၣ်လီၤနီၤ. တၢ်ပိာ်မုၣ်တဂၤန့ၣ်အိၣ်ဝဲဒၣ် 12 နံၣ် 24 နံၣ်နီၤ. အဃိန့ၣ်ဒုဒီးကဲအံၤ အဃိန့ၣ် ပတဲပျးသုဘၣ်ဃးဒီးလၢ တၢ်ကစီၣ်နီၤ တၢ်ဂ့ၢ်တၢ်ကျိၤဘၣ်ဃးဒီးလၢစ့ၣ်ကပူၤနီၤ တၢ်လၢအမၤ တၢ်လၢအကဲထီၣ်သးနီၤ အဝဲအံၤဘၣ်မနုၤလဲၣ်နီၤ တၢ်ဂ့ၢ်ဝဲန့ၣ်နီၤ ကဲထီၣ်သးလၢ 2016 နီၤ ကဲထီၣ်သးလၢ 2016 နီၤ အဝဲအံၤ ခီဖျိလၢ ကဲပှၤတမၤန့ၢ်ဒံး တၢ်အုၣ်ကီၤခဲလၢာ်ခဲဆ့ဘၣ်အဃိန့ၣ်နီၤ ပှၤတပာ်ဖျါထီၣ်ဒံးဘၣ်နီၤ အဝဲအံၤပာ်ဖျါထီၣ်ဖဲမဟါကၢနီၤ ခီဖျိလၢအဝဲသ့ၣ်တဖၣ်န့ၣ်ဒီးမၤန့ၢ်က့ၤဝဲဒၣ် evidence နီၤ တၢ်အုၣ်ကီၤခဲလၢာ်ခဲဆ့နီၤ တုၤဒၣ်လဲာ်လၢအဆးလီၤက့ၤဝဲဒၣ်တၢ်မုၣ်ပှၢ်လီၤန့ၣ် ကဘၣ်လီၤဝဲဒၣ်ထီၣ်ဝဲနံၣ် 30 န့ၣ်လီၤနီၤ. အဃိန့ၣ်ဒုဒီး ပသ့ၣ်ညါလီၤနီၤ နမ့ၢ်တမၤန့ၢ်တၢ်အုၣ်ကီၤခဲလၢာ်ခဲဆ့ဘၣ်န့ၣ်နီၤ အဝဲအံၤနကစံၣ်ညီၣ် နစံၣ်နါစိၤဒီး စံၣ်ညီၣ်သ့ဘၣ်နီၤ တဒ်သိး တမ့ၢ်တၢ်လိာ်ကွဲဘၣ်နီၤ. အဃိန့ၣ်ဒီး အဝဲသ့ၣ်န့ၣ်ဒီး ကဘၣ်မၤတၢ်ခဲလၢာ်နီၤ အဝဲတၢ်ပိာ်မုၣ်တဂၤန့ၣ်နီၤ တၢ်မၤသံအီၤလၢ 2016 လံနီၤ အဝဲအံၤဒီးခီဖျိလၢ တၢ်ဃုန့ၢ်က့ၤတၢ်အုၣ်ကီၤခဲလၢာ်ခဲဆ့နီၤ ယံာ်ဝဲဒၣ်တစဲးဖိအဃိန့ၣ်နီၤ အဝဲပာ်ဖျါထီၣ်ဝဲဒၣ်ဖဲမဟါကၢနီၤ ဒီးတၢ်ရဲၣ်တၢ်ကျဲၤ ဒီးတၢ်ခဲလၢာ်န့ၣ် ဝံၤဒၣ် လၢလၢဆ့ဆ့လၢတၢ်မုၣ်ပှၢ်တဂၤန့ၣ်နီၤ ကဘၣ်လီၤဝဲဒၣ်ထီၣ်ဝဲနံၣ် 30 န့ၣ်လီၤ. အဃိန့ၣ်ဒုးဒီးတဲပၠးသုဘၣ်ဃးဒီးလၢတၢ်ဂ့ၢ်ဝဲအံၤ, အဃိန့ၣ်ဒုးဒီးသုကနၣ်သုကပဲာ်ထံနီၤဖး, ပှၤအါဒံအါဂၤကအိၣ်ဒီးတၢ်လဲၤခီဖျိ လၢကလဲၤဃုဖံးဃုမၤ လၢ Malaysia Singapore ဧါ, အဝဲသ့ၣ်တၢ်လဲၤခီဖျိကအိၣ်, မ့မ့ၢ်လၢယၤဒ်ယအိၣ်ဖဲ လၢ ထံလီၢ်ကီၢ်ပူၤဆၢကတီၢ် တၢ်လဲၤခီဖျိလၢကဟးဃုဖံးဃုမၤယၤန့ၣ်တအိၣ်ဘၣ်နီၤ, အဃိန့ၣ်ဒုးဒီး ယတသ့ၣ်ညါနၢ်ပၢၢ်စ့ၢ်ကီးတၢ်အိၣ်သးဘၣ်နီၤ, အဝဲအံၤဒုးဒီးတုၤလၢ ယကွၢ်ဘၣ် ယဖးဘၣ်တၢ်ကစီၣ်ခါဒုးဒီး ယသ့ၣ်ညါအါထီၣ်က့ၤဘၣ်ဃးဒီးလၢ ပှၤလဲၤဃုဖံးဃုမၤနီၤ လၢထံချၢကီၢ်ချၢသ့ၣ်တဖၣ် အဝဲသ့ၣ်တၢ်အိၣ်သးနီၤ, အဝဲသ့ၣ်ဒီးတၢ်မၤခိၣ်သ့ၣ်တဖၣ်တၢ်အိၣ်သးန့ၣ်လီၤနီၤ. အဃိန့ၣ်နီၤ အဝဲအံၤတနံၤညါအံၤန့ၣ်နီၤ တၢ်ကစီၣ်န့ၣ်မ့ၢ်ဒၣ်ပှဲၤပှဲၤအံၤလီၤနီၤ. အဃိန့ၣ်တဲပၠးသုနီၤ ဘၣ်ဃးဒီးလၢ ပှၤလဲၤဃုဖံးဃုမၤထံချၢကီၢ်ချၢနီၤ တၢ်လၢအကဲထီၣ်တ့ၢ်သးသ့ၣ်တဖၣ်နီၤ တၢ်အိၣ်သးမၤသးသ့ၣ်တဖၣ်နီၤ. အဃိန့ၣ်နီၤ ယဆၢမုၢ်လၢ်လၢသုနီၤ သုကွၢ်ဒီးကကဲထီၣ်စ့ၢ်ကီး တၢ်ကဲဘျုးကဲဖှိၣ်တဆံးတက့ၢ်နီၤ. အဃိန့ၣ်ဒုးဒီးသုကွၢ်မ့ၢ်ဝံၤနီၤ သုတဘၣ်သးပ့ၤနီၣ် ဟ့ၣ်နီၤဟ့ၣ်ခီဒိကနၣ်စ့ၢ်ကီးပှၤလၢသုဃၢၤတဂ့ၤနီၤ. အဃိန့ၣ်ဒုးဒီးအလီၢ်အိၣ်စ့ၢ်ကီးလၢ အဝဲသ့ၣ်ကဘၣ်နၢ်ဟူထွဲ ကဘၣ်သ့ၣ်ညါထွဲသဝဲနီၤ. အဃိန့ၣ်ကွၢ်မ့ၢ်ဝံၤဒုး နၢ်ဟူစ့ၢ်ကီးပှၤလၢသုခိၣ်သုဃၢၤနီၤ သုက like နီၤ သုက share နီၤ ကွၢ်နီၤ ပတဲဘၣ်သုဒီးသုမ့ၢ်မၤသကုၤန့ၣ်ယဲန့ၣ်နီၤ ကဲတၢ်ဂံၢ်တၢ်ဘါလၢပဂီၢ်ဒိၣ်မးနီၤ. အဃိန့ၣ်ဒုး like မ့ၢ်အါအါ share မ့ၢ်အါအါနီၤ ဒီးသုတၢ်ဂ့ၢ်တၢ်ကျိၤနီၤ မ့ၢ်အိၣ်သ့ၣ်တဖၣ်သုကကွဲးလီၤ comment ဖဲအဖီလာ်န့ၣ်နီၤ. အဃိန့ၣ်ဒုးဒီး တသ့ဖဲသ့ ဖဲအချုးဆၢကတီၢ်ပဟ့ၣ်က့ၤသုတၢ်စံးဆၢန့ၣ်လီၤနီၤ. အဝဲအံၤတၢ်ကစီၣ်လၢတနံၤညါမ့ၢ်ဒၣ်ပှဲၤပှဲၤန့ၣ်လီၤနီၤ. အဃိန့ၣ် စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး သုကပှဲၤဒီးတၢ်အိၣ်ဆူၣ်အိၣ်ချ့နီၤ တၢ်ဂံၢ်တၢ်ဘါနီၤ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲးန့ၣ်လီၤနီၤ. တၢ်ဘျုး.